ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 11 သီ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲဘၣ်တၢ်ကစီၣ်လၢ ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢနီၤ ဒီတကျိၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲဒၣ်စံၣ်ဖျိးထီၣ်ဝဲလၢ အသုးကလၢၤပူၤဒီး ပျိလဲအသးလၢ သဝီဖိအသိးနီၤ ဟဲမၤအီၣ်ဝဲဒၣ်လၢထံဆၢကီၢ်ဆၢ ဟဲအိၣ်ကဒုသး အိၣ်ဝဲအါထီၣ်တၢ်ကစီၣ်ပာ်ဖျါနီၤ. တဲဝဲဒၣ် ကညီကီၢ်စဲၣ် ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢဒီတကျိၤနီၤ သူမွဲကျိဧါ သူမွဲကျိဒီတကျိၤမးနီၤ ဒုၣ်ဒါသုးမီၤစိရိၤအသုးစခါသုးကလၢၤသ့ၣ်တဖၣ် အသုးကျိၤသ့ၣ်တဖၣ်န့ၣ် ဟူးဂဲၤဝဲအါအဃိန့ၣ် အပှၤသုးဖိသ့ၣ်တဖၣ်န့ၣ်ဒၣ် ဟးထီၣ်ကွံာ်ဝဲလၢအသုးကလၢၤပူၤအသုးကျိၤပူၤဒီး အဝဲဟဲစံၣ်ထီၣ်အိၣ်ကဒုအသးလၢအဝဲဒၣ် ဒူဖိသဝီဖိ ဒူပူၤသဝီပူၤနီၤတၢ် တမ့ၢ်လၢတၢ်မၤဟဲ CDM မၤ CDM န့ၣ် လဲၤလၢ CDM အတၢ်အကျါမးနီၤ လၢပှၤတူၢ်လိာ်ခီၣ်ဆၢအကျါ အန့ၣ် အဝဲစံၣ်ဖျိးထီၣ်အိၣ်ဝဲဆိလၢ ဒူဖိသဝီဖိလၢဟဲအိၣ်လၢကမျၢၢ်ကျါအိၣ်ဝဲန့ၣ်နီၤ အဝဲဒၣ်အိၣ်ဝဲအါအဃိဝဲဒၣ်န့ၣ်နီၤ အအိၣ်ဝဲလၢဒူပူၤသဝီပူၤဖဲကီၢ်ဆၢပူၤ လီၢ်ကဝီၤဖိတဂၤနီၤ ကီၢ်ဆၢသဝီလီၢ်ကဝီၤဖိတဂၤစံးဝဲဒၣ်န့ၣ်လီၤနီၤ. ဖဲကီၢ်ဆၢလီၢ်ကဝီၤဖိတဂၤစံးဝဲဒၣ်န့ၣ် ဒုၣ်ဒါသုးမီၤ တၢ်ဒုးကဲထီၣ်ဝဲဒၣ်န့ၣ် အိၣ်ဝဲဒၣ် 2 နံၣ်အဘျဲၣ်လံအဃိန့ၣ်ဒၣ် 2 နံၣ်ဘျဲၣ်အဆၢကတီၢ်ခါန့ၣ် ခဲအံၤန့ၣ်လၢဝဲဒၣ် ကီၢ်ဆၢဒူသဝီသ့ၣ်တဖၣ်ပူၤန့ၣ်ဒၣ် ပှၤသမံသ့ၣ်တဖၣ်နီၤ လူၤစဲနီၤ ပှၤသမံမးနီၤ ပှၤသမံတပျီသ့ၣ်တဖၣ်ဟဲအိၣ်ဝဲနုာ်လီၤအိၣ်ဝဲအါမးနီၤ အဝဲဟဲမၤဝဲဒၣ်မးနီၤ ဟဲမၤဒၣ်န့ၣ်ဒၣ် နသံကွၢ်ဃီန့ၣ် တဒၣ်သးအိၣ်လၢသုး ဒုၣ်ဒါသုးမီၤစိရိၤအသုးတၢ်ပူၤနီၤနီၤ ကဲပှၤသုးဖိကၢ်န့ၣ် အဝဲစံၣ်ထီၣ်ကွံာ်အီၤခီပညီ တဘျီဟဲအိၣ်လၢပှၤကျါန့ၣ် ဟဲသူၣ်အီၣ်ဖျးအီၣ်တၢ်ဒီးပှၤသိးနီၤ ဟဲမၤအီၣ် ဟဲမၤလဲအီၣ်တၢ်မးနီၤ လၢကမျၢၢ်အဝဲဒၣ်လၢထံဆၢကီၢ်ဆၢန့ၣ် အိၣ်ဝဲဒၣ်အါဂီၢ်န့ၣ်လီၤနီၤ. ဒီးမ့ၢ်လဲၤမၤတၢ်လၢ ယိၤကီၢ်တပၤနာ်က့ လဲၤမၤတၢ်က့ၤဒၣ် လဲၤမၤကီၢ်ဆၢမးနီၤ လဲၤမၤအီၣ်သ့ယၤနီၤ ကန့ၣ်လဲၤမၤလၢကီၢ်ဆၢန့ၣ် အလဲၤမၤတၢ်န့ၣ် မ့ၢ်ပှၤတဟ့ၣ်လီၤလါလဲဘၣ်နီၤ ပှၤဟ့ၣ်လီၤလၢတၢ်အီၣ်တၢ်အီဒီးအဝဲဒၣ်ကျဲစရံး ဖိတစဲးတမှဲၤယါ ပှၤဟ့ၣ်လီၤယါန့ၣ် အဝဲမၤအီၣ်ခဲလၢာ်လီၤနီၤ. တဘျီန့ၣ် ပှၤလၢအစံၣ်ထီၣ်သ့ၣ်တဖၣ်န့ၣ် တနီၤနီၤန့ၣ် တၢ်ပၣ်ဃုာ်ဒီးကျိ ဒီးကျိနၤက့မးနီၤ တၢ်မ့ၢ်ပၣ်ဒီးကျိသ့ၣ်တဖၣ်န့ၣ် လဲၤအးလီၤဝဲလၢသဝီသူၣ်က့သးပှၢ်န့ၣ်မးနီၤ အဝဲဒၣ် အကစၢ်န့ၣ် တလဲၤအိၣ်လၢ CDM ကျါဘၣ် အဲၣ်ဒိးကဲထီၣ်က့ၤသဝီဖိယါန့ၣ်နီၤ ဟ့ၣ်လီၤသဝီသူၣ်က့သးပှၢ်နီၤ ကန့ၣ်အဃိန့ၣ် သဝီသူၣ်က့သးပှၢ်ဒီး ကဟ့ၣ်လီၤဒီးဝဲလၢပှၤဘၣ်မူဘၣ်ဒါလၢသုးခိၣ်သုးနၢ် တမတီၢ်ဒီးယါန့ၣ်နီၤ ကန့ၣ်အဃိန့ၣ် လၢထံကီၢ်ဆၢခါန့ၣ် တၢ်အိၣ်သးန့ၣ် အါထီၣ်လၢနတဲဒီးလၢ ပှၤဟဲ သုးစံၣ်ဖျိးတကျါနီၤ နာ်က့နဘၣ်ကွၢ်ထံအယဲၢ်နၤ စံၣ်ဖျိးယါန့ၣ် နမ့ၢ်ဟဲကူၣ်တၢ်ဟဲမၤတၢ် နဘၣ်ဆိကမိၣ်ထံခဲလၢာ်လီၤနီၤ တခါန့ၣ် မ့ၢ်တၢ်ကစီၣ်ပာ်ဖျါတခါနီၤ တၢ်ဆၢကတီၢ်ခဲအံၤန့ၣ် လၢကီၢ်ကၠီၣ်တဲၣ်ယိၤ ကီၢ်ပယီၤအဆၢနီၤ ကညီကီၢ်စဲၣ် အကိပူၤမ့ၢ်ဂ့ၤ လၢကီၢ်ကၠီၣ်တဲၣ်နီၤ လၢကညီကီၢ်ဒီးလၢတလၢ အတမ့ၢ်ဘၣ် တဲဝဲဒၣ်ပှၤလၢစံၣ်ထီၣ်အိၣ်လၢနတဲကီၢ်ကၠီၣ်တဲၣ်အဆၢသ့ၣ်တဖၣ်နီၤ ပှၤလၢအိၣ်ဝဲန့ၣ် အါတက့ၢ်န့ၣ် ပှၤအိၣ်ကျီၢ်မံကျီၢ်ကျဲမးနီၤ ယိၤဒီးအိၣ်က့နီၤ ပှၤကညီဒီးအိၣ်က့ တလၢၤဒီးအိၣ်က့ ပယီၤဒီးအိၣ်က့ ကန့ၣ်အဃိန့ၣ် ပှၤအိၣ်ယီၢ်မုၢ်ကျီၢ်ကျဲ ယီၢ်နီၣ်ကျီၢ်ကျဲတၢ်လီၢ်သ့ၣ်တဖၣ်န့ၣ် မ့မ့ၢ်လၢ နံၣ်ထီၣ်သီဆၢကတီၢ်နီၤ မ့မ့ၢ်လၢအဝဲဒၣ် တၢ်သူၣ်ထီၣ်ဖျးသ့ၣ်တဖၣ် ပှၤသ့ဝဲဆၢကတီၢ်မးနီၤ ပှၤသ့ဝဲဆၢကတီၢ်န့ၣ်နီၤ ခီဖျိလၢတၢ်ဒုးလီၢ်ကဝီၤဖဲန့ၣ် တၢ်ဒုးအိၣ်ဝဲဒၣ်အဃိန့ၣ်ဒီး ပဝဲဒၣ်တၢ် ပသူၣ်အီၣ်တၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤဝဲအိၣ်အါဂီၢ်နီၤ ပှၤဝဲ ပစံၣ်ထီၣ်ဝဲဒၣ်အဃိန့ၣ် တခါန့ၣ် လၢဒူသဝီပူၤန့ၣ် ပှၤက့ၤအိၣ်တသ့ဒံးဘၣ်နီၤ တဒၣ် ဒီးတၢ်ဒုးတၢ်ယၤကဲထီၣ်ဒ်လၢဒူသဝီပူၤန့ၣ် ကအိၣ်တသ့ဒံးဘၣ်နီၤ ဘၣ်စံၣ်အိၣ်ဝဲလၢ ပှၤအိၣ်သမံလၢမးနီၤ ပှၤစံၣ်တၢ်ဒုးတၢ်ယၤလီၤ ပှၤပာ်ပနီၣ်န့ၣ်အလီၢ်န့ၣ်လီၤနီၤ ဖဲပၣ်ကလၣ်တၢ်ကနဲလ့ထံသဲ ထံသဲနီၤ ဘျၢၣ်ဒိၣ်နီၤ ကလီၤထီတပၤန့ၣ်နီၤ အဝဲအိၣ်ဝဲဒၣ်ဒီး ကီၢ်ကၠီၣ်တဲၣ် လၢယိၤကီၢ်တပၤန့ၣ် အိၣ်ဝဲဒၣ်ဒီး ကျိၤသဝီသ့ၣ်တဖၣ်မးနီၤ ကန့ၣ်အဃိန့ၣ် ဖဲတၢ်လီၢ်သ့ၣ်တဖၣ်န့ၣ် ပှၤလၢပစံၣ်ထီၣ်သ့ၣ်တဖၣ်န့ၣ် တၢ်လဲၤမၤလဲအီၣ်တၢ်ဖဲလဲၣ်မးနီၤ ဒီးပှၤ ဟံးထီၣ်တၢ်ဒုးတၢ်ယၤန့ၣ် ပှၤကွၢ်ထွဲခံတအိၣ်လၢၤဘၣ်နီၤ ကစၢ်ဘၣ်လူၤမၤအီၣ်က့ၤတၢ်ယၤန့ၣ်လီၤနီၤ ဒီးမ့မ့ၢ်လၢ ကစၢ်သဝီဃီဒီး ဟးဂူာ်ဟးဂီၤလၢခဲလၢာ်လံမးနီၤ တၢ်စးထီၣ်လၢတၢ်ဒုးကဲထီၣ်တၢ်တဘျုးနံၣ်န့ၣ် တနံၣ်ခံနံၣ်ဘျီန့ၣ် သဝီန့ၣ်ဟးဂီၤနီၤ ဒီးမ့ၢ်လၢ အဝဲဒၣ်ဖဲဝံကထၣ်သဝီသ့ၣ်နာ်က့န့ၣ် ပှၤစံၣ်မှံဟးဖျိးအလီၢ်အကျဲန့ၣ်အိၣ်မးနီၤ ပှၤပာ်ဃာ်ဝဲဒ်ဖဲအူကတၢၢ်ဝဲဒၣ်န့ၣ် ပှၤစံၣ်မှံဟးဖျိးအလီၢ် အဒၣ်ဒိၣ်ခီၣ်သဲးတၢ်လီၢ်နီၤ ပှၤပာ်ဃာ်န့ၣ်အိၣ်ဝဲဒ်လီၤနီၤ အဆၢကတီၢ်ခဲအံၤန့ၣ် ပဝဲဒၣ်လၢကညီကီၢ်စဲၣ် မၠၣ်ဝတံၤ ကီးတရံး ကၠိဒိ ကၠၤအ့စ့ကၠံ အ့ရှါကျဲမုၢ်ခိၣ်ဒီတကျိၤန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢဒီး ဒုၣ်ဒါသုးမီၤစိရိၤခံခီခံကပၤန့ၣ် သုးတၢ်အိၣ်သးန့ၣ် တၢ်ဖ့ၣ်ဆၢအိၣ်ဒၣ်အဃိဒီး တၢ်ဒုးန့ၣ်ကဲထီၣ်ဝဲဒၣ် မုၢ်ဆါမုၢ်နၤဆ့မ့ၢ်အိၣ်ဒၣ်န့ၣ်နီၤ ဒီးဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤကျိဖးဒိၣ်အိၣ်ဝဲထီဘိ တဘိယူၢ်ဃီန့ၣ်နီၤ လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အမ့ၢ်တၢ်ကစီၣ်ပာ်ဖျါတဘိနီၤ, တၢ်ကစီၣ်န့ၣ်မ့ၢ်လၢဒုၣ်ဒါသုးမီၤစိရိၤန့ၣ် တဲဒၣ်လၢ အတၢ်ဟဲကံၣ်အိၣ်ဒီးလၢပှၤကျါယါန့ၣ် တၢ်ခါန့ၣ်ဘၣ်ပလီၢ်သးန့ၣ် တမ့ၢ်လၢ ဟဲဖီၣ်တၢ်စုကဝဲၤန့ၣ် ကဘၣ်လဲၤအိၣ်ဝဲလၢနတဲလၢ ဘၣ်လဲၤအိၣ်ဝဲလၢ ပာ်ပနီၣ်အလီၢ်မးနီၤ, ဟဲမၤ CDM န့ၣ် ကဘၣ်လဲၤအိၣ်ဝဲလၢ ပှၤအံးထွဲကွၢ်ထွဲအလီၢ်နီၤ, ဟဲခီန့ၣ် အိၣ်လၢပှၤဆူးပှၤကျါယါန့ၣ် ဒုးဘၣ်ဆိကမိၣ်တမံၤက့နီၤ, ကဲထီၣ် အါလၢတၢ်မၤတမံၤမးနီၤ, ဒီးယကတဲပၠးဘၣ်ဒီးတၢ်ကစီၣ်ဒီးလၢအဝဲ ဒုၣ်ဒါသုးမီၤစိရိၤန့ၣ် အဝဲဒၣ် အကဟဲထီၣ် အသုးကျိၤဟဲထီၣ်နီၤ, ကဟဲထီၣ် အသုးကျိၤကဟဲထီၣ်ဝဲဒၣ်တဲလၢကီၢ်လ့ၣ်လၢဝ့ၢ်လၢပှၤသ့န့ၢ်ဆိကတၢၢ်ဝ့ၢ်တဖျၢၣ်န့ၣ်မးနီၤ, အသုးကျိၤန့ၣ် ဟဲထီၣ်ဝဲဒၣ်ဘျီန့ၣ် ပှၤနီၣ်ဂံၢ်ဖးအါညါ 100, 200, 300 န့ၣ်နီၤ ဟဲထီၣ်ဘျီန့ၣ် ဘၣ်တိသဂၢၢ်ဝဲဒၣ်ဒီး ကချ့ၣ်သုးမုၢ်ဒိၣ်ဒီးဝဲဒၣ် PDF သုးမုၢ်ဒိၣ်သ့ၣ်တဖၣ်တၢ်ခးန့ၣ် တၢ်သံဝဲဒီဒူၣ်ဒီထၢနီၤ သံလၢကယၤဘျဲၣ်ဘျဲၣ်နီၤ, ဒီးပှၤသ့န့ၢ်တၢ်စုကဝဲၤန့ၣ် ဒီဒူၣ်ဒီထၢနီၤ, ပှၤဃုသ့ၣ်ညါဝဲန့ၣ် သ့န့ၢ်ကျိလၢန့ၣ် ကွၢ်လၢကျိန့ၣ် G4 G3 လဲၤလဲၤနီၤ, တၢ်ကျါန့ၣ် ပြည်သူ့စစ် အကျိတပှၢ်တၢၢ်လီၤနီၤ, မ့မ့ၢ်သုးကျိန့ၣ် NA1 A2 မးနီၤ, ကန့ၣ် အဝဲဒၣ်ခဲအံၤန့ၣ် သူအီၤဝဲဒၣ် သီခါတပၤန့ၣ် ပှၤကိးဝဲမံၤလၢ ဝၤသဝၣ်မးနီၤ, ဖွဲ့စည်းဒီးဝဲဒၣ် ပြည်သူ့စစ် တဖုန့ၣ် ခဲအံၤ ဟဲထီၣ်ဘျီတိလိာ်သးန့ၣ် G4 လီၤဒီး G4 န့ၣ် တၢ်ခဲနီၤကလဲၣ်နီၤ, နတိကီၢ်ဒီးဝဲဒၣ် ကချ့ၣ်သုးမုၢ်ဒိၣ်ဒီး နကဘၣ်ဘျ့ၣ်နီၤ. တဲဝဲဒၣ်ကဟဲထီၣ်ဝဲစ့ၢ်ကီးလၢကီၢ်လ့ၣ်နီၤ, ဒုၣ်ဒါသုးမီၤစိရိၤသုးကျိၤန့ၣ် ဟဲထီၣ်ဝဲန့ၣ်နီၤ, ဟဲမ့ၢ်ဝဲဒၣ်လၢ သီခါတပၤန့ၣ် မ့ၢ်လၢဝၤသဝၣ်မးနီၤ, အ ပျူစောထီး သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်တၢ် တၢ်ကစီၣ်ပာ်ဖျါ, ဘၣ်တိသဂၢၢ်ဝဲဒၣ်ဒီး ဝဲဒၣ် KIA ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် PDF သုးပာ်ဖှိၣ်သ့ၣ်တဖၣ်တၢ်ခးတၢ်ဒုးကဲထီၣ်နီၤ. စကဲၣ်ကီၢ်ဒိၣ်ကီၢ်လ့ၣ်ကီၢ်ဆၣ် ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်ဝဲဒၣ် သုးကျိၤနီၤ ကဟဲထီၣ်ဝဲဒၣ်လၢကီၢ်လ့ၣ်သ့ၣ်တဖၣ်နီၤ, ဒုၣ်ဒါသုးမီၤစိရိၤဒီး ပျူစောထီး အသုးပာ်ဖှိၣ်သ့ၣ်တဖၣ်န့ၣ်နီၤ, ပှၤဝဲဒၣ်ပှၤလဲၤနုာ်လီၤခးအဃိဒီး အပှၤသ့ၣ်တဖၣ်န့ၣ် မ့ၢ်လၢတဲသီခါ ဝၤသဝၣ်တပၤန့ၣ်မးနီၤ, တၢ်ခိၣ်ရိၣ်မဲဝဲဒၣ်အပှၤသ့ၣ်တဖၣ်န့ၣ်လီၤနီၤ. ဒီးပှၤသ့ၣ်တဖၣ်န့ၣ် တၢ်ပှၤကနုာ်လီၤခးန့ၣ် တၢ်ဒုးကဲထီၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲကၣ်ဘျူးတၢ် သီခါတပၤန့ၣ် အကွဲးလၢ 550 ဆရာတော် နီၤ, တၢ် 550 န့ၣ် ခီပညီဒ်ယၤတဘၣ်ဘၣ်နီၤ, တၢ်လၢ 550 နံၣ်ပၢ်ဒီး လၢနခးယၤတဘၣ်နီၤ, အဝဲမၤလၢ 550 ဆရာတော် ဒီး အဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်အသီခါတပၤန့ၣ် မံၤလၢဝၤသဝၣ်မးနီၤ, အဝဲန့ၣ် အကၤသီခါလီၤနီၤ, မ့ၢ်နာ်က့အပှၤန့ၣ် အကဲသုးမးန့ၣ် အကဲသုးလူၤထွဲနီၤ, ဒုၣ်ဒါသုးမီၤစိရိၤသူအီၤနီၤ, ဖဲမဟါတနံၤမးနီၤ, တၢ်ဒုးကဲထီၣ်ဝဲန့ၣ် အပှၤန့ၣ်သံဝဲအဂၤ 100 ဘျဲၣ်နီၤ, လၢကၣ်ဘျူးတကပၤလၢကီၢ်လ့ၣ်တကပၤန့ၣ် ဟဲထီၣ်ဝဲစ့ၢ်ကီးမးနီၤ, ဟဲဝဲလၢကျဲဆၢကတီၢ်န့ၣ် တၢ်နုာ်လီၤခးဖဲန့ၣ်ဒီး ပှၤသ့န့ၢ်ဝဲတၢ်စုကဝဲၤန့ၣ် ကျိန့ၣ် 59 ခိၣ်နီၤ. အဝဲဒၣ် လၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် စံၣ်တမှံစံၣ်ကၠီၤကျီၤလၢာ်လီၤမူလီၤမၢ်လၢကၠီနီၤ, တၢ်မၤလၢအစံၣ်ဖျိးဝဲန့ၣ် အိၣ်ဆံးအဆံးကန့ၣ် ပှၤတသ့ၣ်ညါဒံးဘၣ်နီၤ. ဒီး KIA ဒီး ကချ့ၣ်သုးမုၢ်ဒိၣ်သ့ၣ်တဖၣ်နုာ်လီၤခးဝဲအဃိန့ၣ် တဲဝဲဒၣ်တၢ်ဟဲထီၣ်တၢ်န့ၣ် အတၢ်ဘၣ်ဒိဘၣ်ထံးန့ၣ်အိၣ်ဝဲအါမးနီၤ. ဟဲထီၣ်နီၣ်ဂံၢ်နီၣ်ဒွးန့ၣ် တဲဝဲဒၣ် 260, 260 ဘျဲၣ်နီၤ, 300 ဒံးတအိၣ်နီၤ, နကွဲး 300 ဃၣ်ဃၣ်ဒံး မ့ၢ် 260 ဘျဲၣ်ကွဲးဝဲဒၣ်, တၢ်သံန့ၣ် 100 ဘျဲၣ်မးနီၤ. ဒီးဒၣ်မ့ၢ်လၢအတၢ်ဘၣ်ဒိဘၣ်ထံးအစရီအတံာ်ကၢ်န့ၣ် တသ့ၣ်ညါဒံးဘၣ်နီၤ. တၢ်လဲၤနုာ်ခးဝဲဒၣ် အဝဲန့ၣ်မ့ၢ်ဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် ဒီးကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်အိၣ်အဂ့ၢ်န့ၣ် နသ့ၣ်ညါလၢဂံၢ်ခီၣ်ထံးသုးတၢ်ကစီၣ်အိၣ်န့ၣ်လီၤနီၤ. တၢ်ပၢဆှၢကရူၢ်ကရၢသ့ၣ်တဖၣ်န့ၣ် လၢလါနိၣ်ဝ့ဘၢၣ် 6 သီန့ၣ် ထီၣ်သ့န့ၢ်ဝဲဒၣ်တဲကီၢ်လ့ၣ်အဝ့ၢ်န့ၣ်မးနီၤ. ကန့ၣ်အဃိဒုၣ်ဒါသုးမီၤစိရိၤဒ်သိးကန့ၢ်ဘၣ်က့ၤဝဲအဝ့ၢ်အဃိန့ၣ် မၢလီၤဝဲလၢ ပြည်သူ့စစ် ဟဲထီၣ်, နမၢလၢ ပြည်သူ့စစ် ဟဲထီၣ်ဒီးဒွးဘၣ်န့ၣ်နီၤ. အနီၣ်ဂံၢ်နီၣ်ဒွး 200 ဘျဲၣ်န့ၣ် နဟဲလၢနသုးမုၢ်ဒိၣ်ဘၣ်န့ၣ် သုးမုၢ်ဒိၣ်ဘၣ်န့ၣ် တအိၣ်တ့ၢ်ဒံးဒီး နမၤလၢ ပြည်သူ့စစ် န့ၣ် ထီၣ်တၢ်မၤလိလီၤဖဲ အဝဲဒၣ်တလါ 15 သီယါန့ၣ်ဒီး အဝဲဒၣ် ဖီၣ်ဒီးကျိအီၤန့ၣ် ဖီၣ်လၢ G4 G3, G4 G3 န့ၣ် ခးတထံၣ်ခံထံၣ်န့ၣ် ကတးထီၣ်လၢကၠီ အတပျၢ်လၢၤဘၣ်ကျိလီၢ်လံၤလံနီၤ. ကန့ၣ်တုၤလၢလါနိၣ်ဝ့ဘၢၣ်အသီ 10 ဖဲမဟါန့ၣ် ဖဲကၣ်ဘျူးတကပၤန့ၣ် အလဲၤခိၣ်သဝီအထံးန့ၣ်နီၤ အဝဲဒၣ် KIA သုးမုၢ်ဒိၣ်ဒီး PDF ဖိသ့ၣ်တဖၣ်န့ၣ် တၢ်နုာ်လီၤခးဖၠးဖဲန့ၣ်လီၤနီၤ. ကန့ၣ်အဃိန့ၣ် တၢ်ခးဝဲဒၣ်သုးစိအပှၤတဘျီညါန့ၣ် တၢ်သံဝဲဒၣ်န့ၣ် ဒီဒူၣ်တထၢနီၤ အဂၤ 100 ဘျဲၣ်န့ၣ်, 100 ဘျဲၣ်န့ၣ် သံသံလၢာ်နီၤ. ကန့ၣ်အဃိန့ၣ် မ့ၢ်အီၤလဲၣ်န့ၣ် သူဝဲဒၣ်ကမျၢၢ်ထံဖိကီၢ်ဖိက့ၤလီၤနီၤ. တၢ်လၢ ပြည်သူ့စစ် န့ၣ် သဝီဖိမးတဲနီၤ, ဟံးဝဲသဝီဖိန့ၣ် မၤဝဲလၢ ထိၣ်ကွ့မးနီၤ ခီပညီ အဝဲဒၣ် လၢအဝဲမ့ၢ်အီၤလဲၣ်သ့ၣ်အဂီၢ်န့ၣ်ယါ, မ့ၢ်ဝဲပှၤသ့ၣ်တဖၣ်န့ၣ် လုၢ်ထီၣ်သးသမူလၢအဂီၢ်ယါန့ၣ်အဃိန့ၣ် ထိၣ်ကွ့ဝဲယါန့ၣ် လီၤသးဆါက့ၤနီၤ. ဒီးပှၤလၢအကဲဝဲဒၣ်ဒုၣ်ဒါသုးမီၤစိရိၤအပှၤစုဒုၣ်စုတီၤဖီလာ်နာ်က့န့ၣ် တၢ်မၤတဘၣ်နီၤ တၢ်လၢနအိၣ်ဒီးပှၤကျါန့ၣ် ပှၤတဲန့ၣ် နဘၣ်ကနၣ်ယၤတနီၤနီၤန့ၣ် ပှၤမ့ၢ်တဲအသူလီၤသူလီၤ အဝါအိၣ်ကဲလၢၤဘၣ်ယၤန့ၣ် မ့ၢ်အဝါလီၤဒီးဝါလီၤသူလၢၤဘၣ်ယၤန့ၣ်အဃိန့ၣ် အဝဲသ့ၣ်န့ၣ် ဘၣ်တူၢ်ဝဲလီၤနီၤ. မ့ၢ်ဝဲဒၣ်လၢ စကဲဒီးမကွ့နီၤ စကဲဒီးမကွ့န့ၣ် မ့ၢ်ဝဲလၢ NUG အသုးလီၢ်ကဝီၤတၢမးနီၤ အသုးလီၢ်ကဝီၤတၢန့ၣ် ခဲအံၤမၤဆူၣ်ထီၣ်တၢ်ဒုးတၢ်ယၤအဃိန့ၣ်နီၤ သုးလီၢ်ကဝီၤတၢ အဝဲဒၣ်လီၢ်ကဝီၤမူဒါခိၣ်အီၤန့ၣ် မ့ၢ်ဝဲဒၣ်ကဆ့ၣ်တၢ်ထူၣ်ဖျဲးသုးမုၢ်ဒိၣ်နီၤ အဝဲဒၣ်သုးခိၣ်ကျၢၢ်တဂၤန့ၣ် အမံၤလၢ ခီလိာ်ဒီး အမံၤလၢခီလိာ် ဟံးဝဲမူဒါနီၤ ဟံးဃုာ်ဝဲဒၣ်ဒီးကီၢ်ရ့ၣ် အဒၣ်ပၢဆှၢ ပှၤပၢဆှၢဝဲဒၣ်လီၢ်ကဝီၤနီၤ လၢဘၣ်ဃးလၢကီၢ်ရ့ၣ်ကီၢ်ဆၣ်သ့ၣ်တဖၣ်န့ၣ် အမူဒါနီၤ အဝဲန့ၣ် ပှၤဟ့ၣ်လီၤလၢမူဒါလၢကဆ့ၣ်လီၤနီၤ ခဲအံၤ ကဆ့ၣ်န့ၣ် ကဘၣ်ဟဲပၢဒၣ်လၢ စကဲကီၢ်ဒိၣ်လီၤနီၤ. တၢ်တလၢပှၤတဲမ့မ့ၢ်လၢပှၤလီၢ်လံၤဖိလီၤနီၤ နမ့ၢ်လၢ PDF ဖိသ့ၣ်တဖၣ်န့ၣ် ပၢဆှၢလိာ်သးန့ၣ် တန့ၢ်ထဲန့ၣ်ဒံးဘၣ်န့ၣ် ပှၤသ့ၣ်ညါကန့ၣ်အဃိန့ၣ် အဝဲသ့ၣ်န့ၣ် မၢဝဲဒၣ်လၢကဆ့ၣ် သုးခိၣ်ကျၢၢ်တဂၤဟဲလီၤပၢဝဲဒၣ်တုၤလၢမကွ့ဒီးစကဲနီၤ ဟဲတီခိၣ်ရိၣ်မဲ ဟဲဖျါဝဲဒၣ်ဒုးတၢ်ယၤ ဒုးမ့ၢ်ဝံၤနာ်က့ ဘၣ်ပၢဆှၢဝဲဒ်လဲၣ်န့ၣ် ပာ်လီၤဝဲဒၣ် တၢ်ပၢ တၢ်အိၣ်ဆူၣ်အိၣ်ချ့ဘၣ်မးနီၤ တၢ်ပၢတၢ်ပြးတဘျီဃီလၢန့ၣ်လီၤနီၤ. မ့ၢ်ဝဲတၢ်ကစီၣ်လၢအမုာ်စ့ၢ်ကီးန့ၣ်လီၤနီၤ. ဒီးတၢ်ကစီၣ်န့ၣ် ယကတဲဒီးလၢ တဲပၠးဘၣ်ဒီးလၢအဝဲဒၣ် ယိၤဒိၣ်ကလံၤစိးနီၤ တၢ်လီၢ်နီၤ ယိၤဒိၣ်ကလံၤစိးတၢ်လီၢ်န့ၣ် ဖဲမဟါတနံၤန့ၣ် ဝဲဒၣ် တၢ်သ့န့ၢ်ကဒီးဝဲဒၣ် ဒ်ဒီးသုးမီၤစိရိၤအသုးကလၢၤ သ့ထးထီၣ်ဝဲဒၣ်ခံဖျၢၣ်လၢမဟါတနံၤလွံၢ်ဖျၢၣ်နီၤ. ခဲလၢာ်န့ၣ် ပှၤသ့န့ၢ်ဒုးသုးမီၤစိရိၤအသုးကလၢၤခဲလၢာ်န့ၣ် ပာ်ဖျါဝဲန့ၣ် အိၣ်ဝဲဒၣ် အဖျၢၣ် 160 ဘျဲၣ်လံနီၤ. ဒီးလၢဝ့ၢ်န့ၣ် ပှၤသ့န့ၢ်ဝဲခဲလၢာ်န့ၣ် ပာ်ဖှိၣ်န့ၣ် ခဲလၢာ်ဒီးလၢစကဲဒီးလၢယိၤဒိၣ်ကီၢ်စဲၣ်ထံခံကပၤန့ၣ် ခဲလၢာ်န့ၣ် အိၣ်ဝဲဒၣ် ဝ့ၢ်န့ၣ် 11 ဖျၢၣ်လံနီၤ. 11 ဖျၢၣ်န့ၣ် ပၣ်ဃုာ်ဒီးမဲာ်စဲးမး ကွဲးလၢဝဲယကွၢ်ဘၣ်န့ၣ် အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးယကတဲပၠးဘၣ်ဒီးဖဲမဟါတနံၤ ဒုးသုးမီၤစိရိၤသ့ၣ်တဖၣ်အတၢ်သံစရီနီၤ. မဟါတနံၤအသံဝဲဖးအါညါဒီး ပာ်ဖျါဝဲဒၣ် တၢ်လီၢ်တဘျီတီၤမးနီၤ. မဟါတနံၤန့ၣ် စကဲလၢကၣ်ဘလူးန့ၣ်နီၤ, စကဲကၣ်ဘလူးတၢ်ကစီၣ်ပတဲတဘိန့ၣ် တဲဝဲဒၣ် စကဲကၣ်ဘလူးန့ၣ် သံဝဲဒၣ် 81 တီၤဒီး ကီလ့တတီၤဒီးကၣ်ဘလူးတီၤနီၤ, လၢစကဲကီလ့တတီၤန့ၣ် သံဝဲဒၣ် 71 ဂၤ, သံဝဲ 100 ဘျဲၣ်မးနီၤ ခံတီၤန့ၣ်နီၤ. မဟါတနံၤန့ၣ် အသုးကျိၤဟဲထီၣ်ဒီးပှၤခးခံတီၤန့ၣ် သံဝဲဒၣ် 150 160 လံနီၤ, ဒီးပှၤဖီၣ်သမူန့ၢ်ဝဲဒၣ် 21 ဂၤဒ်နီၤ. အတမ့ၢ်ဘၣ် အဝဲဒၣ် ဖဲကီလ့ပှၤထီၣ်သ့ဝဲကီလ့ဝ့ၢ်န့ၣ် အတၢ်သံ 71 ဂၤနီၤ, ဒီးပှၤဖီၣ်သမူ 21 ဂၤတခါန့ၣ် မ့ၢ်လၢတဲသုးကျိၤဟဲထီၣ်မးန့ၣ် အခါဝဲသံဝဲဒၣ်အဂၤ 81 ဂၤ, ဒီးလၢ မူခိၣ်န့ၣ်တဲ 100 ဘျဲၣ်န့ၣ် ခဲကွဲးဖျါကီးအဂၤ 80 နီၤ. ဒီးစကဲကီၢ်ဒိၣ်လၢဒံပဲယ့န့ၣ် သံဝဲဒၣ်ယဲၢ်ဂၤနီၤ, စကဲကီၢ်ဒိၣ်လၢမိၢ်ယွၤန့ၣ် သံဝဲယဲၢ်ဂၤက့နီၤ, ဖံးတၢ်ဖိတၢ်ဒုးသးထံကီၢ်လၢကီၢ်တဂၤ, စကဲကီၢ်ဒိၣ်လၢကနံၤကီၢ်ဆၣ်ပူၤနာ်က့န့ၣ် သံဝဲလွံၢ်ဂၤနီၤ, စကဲကီၢ်ဒိၣ်လၢကလ့ဝါကီၢ်ဆၣ်ပူၤန့ၣ် ပှၤနီၤတၢ်တတီၤန့ၣ် ဒုၣ်ဒါသုးမီၤစိရိၤတသံနီတဂၤဘၣ်နီၤ, ဒုၣ်ဒါသုးထံကီၢ်ပှၤကလုာ်အိၣ်ဝဲဒၣ်လၢ အဝဲဒၣ် PDF ပူၤန့ၣ် 28 ဂၤညါနီၤ, ကလ့ဝါန့ၣ် လၢန့ၣ် လၢချင်းတွင်းမြစ်ထံကျိပူၤန့ၣ် ဘၣ်ဒီးလၢအလဲၤထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ အကဘီထံကျါန့ၣ် ပှၤဝဲတံၢ်ဂၤလီၤ ပှၤခးအီၤသံလၢအယိနီၤ, 28 ဂၤတစှၤဘၣ်နီၤ, ကန့ၣ်အဃိန့ၣ် PDF ဖိသ့ၣ်တဖၣ်တနံၤနံၤန့ၣ် ဒုၣ်ဒါသုးထံကီၢ်ပှၤတစှၤဘၣ်နီၤ, အထီၣ်သ့န့ၢ်ဝဲအချံလွံၢ်ဘ့ၣ်ယဲၢ်ဘ့ၣ်ဃုဘ့ၣ်ညါ, တဘျီန့ၣ်ဒီးထီၣ်ဖိတၢ်လံၤထံၣ်ဧါ တၢ်ကစီၣ်တခါန့ၣ် ယတထံၣ်ဘၣ်ဘၣ်နီၤ, ပှၤဖျါ 28 ဂၤညါန့ၣ်, ယိၤဒိၣ်ကီၢ်စဲၣ်လၢလီၢ်ကၢ်န့ၣ် မဟါတနံၤန့ၣ် သံအါဝဲ 15 ဂၤမးနီၤ, လီၢ်ကၢ်ဝ့ၢ်န့ၣ် ပှၤထီၣ်သ့ဝဲန့ၣ်လၢာ်ဒံးဘၣ်မးနီၤ, ဘၣ်လၢကထီၣ်ရှဲလဲဘၣ်ဖၢလီၤခဲန့ၣ်, ဒီးဖီၣ်သမူန့ၢ်ဝဲတဂၤနီၤ, ပကိကီၢ်ဒိၣ်ယံာ်တၢ်ၡ့န့ၣ် သံဝဲယဲၢ်ဂၤနီၤ, မကွ့ကီၢ်ဒိၣ်လၢကၤမၣ်မၠိၣ်န့ၣ် ကၤမၣ်အဝ့ၢ်န့ၣ် သံဝဲခံဂၤနီၤ, မကွ့ကီၢ်ဒိၣ်ယ့ၣ်စကၠိဝ့ၢ်န့ၣ် သံဝဲဒၣ်ခံဂၤက့နီၤ, မကွ့လၢကၣ်ကီတကပၤန့ၣ် ကၣ်ကီကီၢ်ဆၣ်ပၤန့ၣ် PDF ဖိလုၢ်သးသမူထံကီၢ်ပှၤလၢအိၣ်ဝဲဒၣ်ယဲၢ်ဂၤနီၤ, မဟါတနံၤန့ၣ် PDF ဖိသ့ၣ်တဖၣ်လုၢ်ထီၣ်သးသမူထံကီၢ် အထံကီၢ်အပှၤကလုာ်အဂီၢ်န့ၣ် အိၣ်ဝဲဒၣ်ပာ်ဖှိၣ်န့ၣ် အိၣ် 37 ဂၤန့ၣ်လီၤနီၤ, တစှၤယဲၢ်နီၤ 37 ဂၤညါနီၤ, မ့မ့ၢ်လၢဒုၣ်ဒါသုးမီၤစိရိၤမဟါန့ၣ် ပာ်ဖျါန့ၣ် အိၣ်ဝဲ 189 ဂၤနီၤ, ဘူးကပှဲၤထီၣ် 200 လိၣ်ဝဲ 11 ဂၤလီၤနီၤ, အဝဲအံၤမ့ၢ်တၢ်ကစီၣ်လၢအမုာ်လီၤနီၤ, ဒုၣ်ဒါသုးမီၤစိရိၤမ့ၢ်သံအါယၤအံၤဒီး အဝဲဒၣ်တယံာ်ဘၣ်န့ၣ် ကပျိာ်တၢ်ဒၣ်လဲာ်နီၤ, အါယၤလၢစကဲမ့ၢ်ကွ့နီၤ, နမၤတၢ်လၢ G4 G3 န့ၣ် သုးကျိၤဟဲထီၣ်ပာ်သးလၢနကဟဲထီၣ်ရှဲလဲတၢ်လီၢ်ဒ်န့ၣ်ဝဲန့ၣ်နီၤ, ပှၤထီၣ်ခးဘၣ် ပှၤထီၣ်ခးဝဲဒၣ်ကီလ့ဝ့ၢ်န့ၣ်ဒီး သၣ်ယ့သၢယ့န့ၣ် ပျိာ်ကၠီဒီး ဒီးသံတၢ်ဘၣ်ဒိမးနီၤ, နကွၢ်မးတဲသံဝဲ 70 ဂၤထံၣ်ဧါ, အန့ၣ်တၢ်ယ့အိၣ်သၢယ့ညါ အိၣ်ခိးတၢ်လီၢ်န့ၣ် တဲဒၣ်လၢ ကီလ့ဝ့ၢ်န့ၣ် ပှၤအိၣ်ဆီလီၤသးတအိၣ်မုၢ်နီၤအိၣ်, တၢ်အိၣ်ဖှိၣ်န့ၣ် ပှၤခးန့ၣ် သံဝဲဒၣ်တၢ်ယ့သၢယ့န့ၣ် သံဃုာ်ဒီးအခိၣ်အနၢ်လဲၤကၠီဒီးနီၤ, ဖီၣ်သမူန့ၣ် 20 ဂၤနီၤ, တၢ်ယ့တယ့ဒီးတၢ်တအိၣ် အိၣ် 40 50 လီၤ, အဝဲဒၣ်တၢ်ယ့တယ့န့ၣ် ဆီလီၤဘၣ်ဝဲနီၤ. ကန့ၣ်အဃိန့ၣ် နဟဲထီၣ်လီၤလၢနကဲလၢ ပြည်သူ့စစ် န့ၣ် နကဲပှၤသဝီဖိလီၤ. ကန့ၣ်အဃိန့ၣ် ပှၤဖးယါန့ၣ် ပှၤတဲရၣ်တၢ်ကစီၣ်နီၤ တဲလၢပယီၤကျိာ်န့ၣ်အိၣ်ထီၣ်န့ၣ်, တၢ်မိၣ်တဲအီၤလၢပယီၤကျိာ်န့ၣ် မ့ၢ်နၢ်ပၢၢ်ဝဲယဲ, တနီၤနီၤန့ၣ် အတနၢ်ပၢၢ် အဝဲသ့ၣ်ကတဲတဲမ့ၢ်တဲသးမနၢ်ကနၣ် ပမ့ၢ်တဲန့ၣ် အဝဲကဆိၣ်ထီၣ်ပှၤန့ၣ်, တၢ်လၢ အခုၣ်နူာ်ပူၤန့ၣ် ပှၤမ့ၢ် ထဲနုာ်ခီၣ်ပာ်ကန့ၣ် အအိၣ်ယဲန့ၣ်လီၤ, အဝဲတကနၣ်ဘၣ် ကနၣ်ဝဲလၢမ့ၢ်အီၤလၢအကလုၢ်န့ၣ်လီၤ, ကဘၣ်တူၢ်သံသးလၢမ့ၢ်အီၤလၢအဃိန့ၣ်လီၤ, အဲၣ်ဒိးတဲပၠးကန့ၣ်လီၤနီၤ. အဝဲဒၣ်တၢ်ကစီၣ်တနံၤညါန့ၣ် ခဲလၢာ်အိၣ်ပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.